မ့ၢ်ဂီၤလၢအဂ့ၤ ဒီးနံၤလၢအဂ့ၤကိးဂၤဒဲးန့ၣ်လီၤ. အဆိန့ၣ် ယစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢအဒိးန့ၢ်ဘၣ်တၢ်ခွဲးတၢ်ယာ် လၢဟဲဒီးရ့လိာ်မုာ်လိာ်သကိးဘၣ်သး ဒီးဆီထံသီတၢ်အိၣ်ဖှိၣ်အံၤ, အါစုအါဘျီဒုန့ၣ် ပဟဲတုၤလၢတီအူတလီၢ်လီၢ်လီၤ. ဘၣ်ဆၣ်သနာ်က့ ဒ်တၢ်ဘူၣ်တၢ်ဘါအကတီၢ်သိးန့ၣ် ပတဟဲရ့လိာ်မုာ်လိာ်သကိးဘၣ် လၢတၢ်ချၢဘၣ်မ့ၢ်နီၤ. ဘၣ်ဆၣ်သနာ်က့ စးထီၣ်လၢ COVID သ့ၣ်အခါဒုန့ၣ်မ့ၢ်နီၤ ပသ့ၣ်ညါလီၤ ပှၤအါဂၤဘူၣ်သကိးဘါသကိးယွၤလၢဆီထံသီ ခီဖျိလၢ အန့ၣ်မ့ၢ်နီၤ ဆဲးကျိးန့ၢ်တီၤ ဒီးယဲစ့ၢ်ကီးယဘူၣ်သကိးဘါသကိးယွၤလီၤ. ဒီးအန့ၣ်မ့ၢ်နီၤ ထီဘိန့ၣ် ယအဲၣ်ဒိးက့ၤစံးဘျုးက့ၤ တၢ်အိၣ်ဖှိၣ်အီၤ လၢ သုသ့ၣ်ညါမ့ၢ်ဂ့ၤ, သုတသ့ၣ်ညါမ့ၢ်ဂ့ၤမ့ၢ်နီၤ, တနီၤနီၤဒုသုကသ့ၣ်ညါယၤ, တနီၤနီၤသုတသ့ၣ်ညါယၤဘၣ်. ဘၣ်ဆၣ်သနာ်က့န့ၣ် သုဃ့ဘါထုကဖၣ်တ့ၢ်လံလၢယဂီၢ်မ့ၢ်နီၤ. အဃိသတး ယအဲၣ်ဒိးစံးဘျုးက့ၤသုကိးဒံကိးနီၢ်ဂၤဒဲး လၢတၢ်ဂ့ၢ်အံၤစ့ၢ်ကီးန့ၣ်လီၤမ့ၢ်နီၤ. လၢသုလၢအိၣ်လၢတၢ်လီၢ်တတီၤအံၤမ့ၢ်ဂ့ၤ, သု န့ၣ်မ့ၢ်နီၤ ပှၤလၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ် ယနာ်လၢ တဘျီခါန့ၣ် သုဃ့ဘါထုကဖၣ်တ့ၢ်လံလၢယဂီၢ်အဃိဒီး ယစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ဒီးဖဲလၢ တနံၤညါအံၤန့ၣ် ယသရၣ်တဲလၢအဝဲကဟဲဒီး န့ၣ် ကဟဲရ့လိာ်မုာ်လိာ်သးဒီး တၢ်အိၣ်ဖှိၣ်ဆီထံသီအံၤ လၢဖုသၣ်ဖၠူၣ်မုၢ်နံၤမ့ၢ်နီၤ. ဖဲန့ၣ်အခါန့ၣ် ယဲစ့ၢ်ကီးန့ၣ် ယအိၣ်ကတဲာ်ကတီၤယသးမ့ၢ်နီၤ, မ့ၢ်ဘၣ်တခါခါလၢယဘၣ်ဟ့ၣ်ခီဟ့ၣ်နီၤလီၤ ကစၢ်ယွၤကလုၢ်ကထါမ့ၢ်ဂ့ၤ တၢ်အိၣ်သးမ့ၢ်ဂ့ၤန့ၣ်ဒီး ယအိၣ်ကတဲာ်ကတီၤသး ဒီးဖဲလၢပဟဲတုၤအနံၤန့ၣ်ဒီး ယသရၣ်တဲယၤလီၤ ကမ့ၢ်သရၣ်ဒိၣ်အဲၣ်လီၤလါစဲအီၤ ဖီဂၤသနၢ် နကဘၣ်ဟ့ၣ် နကဘၣ်အုၣ်နသးလၢဂီၤခီတၢ်ဘါဒီး နီၢ်ကီၢ်ဒုန့ၣ် ယဟဲအိၣ်ကတဲာ်ကတီၤသး ဘၣ်ဆၣ်ယတဲအီၤ ဟ့ၣ်လီၤ ယတအုၣ်ယသးဘၣ် ယတဲန့ၣ် ယတအုၣ်ယသးဘၣ် အါတက့ၢ်န့ၣ်သ့ၣ်ညါဘၣ်နီၤ ဂီၤခီတၢ်ဘါန့ၣ် ပှၤအုၣ်ပှၤသးအီၤ ယတဲ အဲၣ်တအုၣ်ယသးဘၣ် ဒီးအဝဲသံကွၢ်ယၤ ဘၣ်မနုၤနတအုၣ်နသးလဲၣ်ဒီး န့ၣ်မ့ၢ်နီၤ တၢ်လၢနတၢ်အိၣ်မူပူၤန့ၣ်မ့ၢ် နမ့ၢ်အုၣ်နသးန့ၣ်မ့ၢ် ဒီနံၤဒီနၤညါဘၣ်ဆၣ်သနာ်က့န့ၣ် တလၢာ်နီတဘျီဘၣ်မ့ၢ်နီၤ. အန့ၣ် မ့ၢ်လီၤ ယသ့ၣ်ညါလီၤ ဘၣ်ဆၣ်ယတအုၣ်ယသးဘၣ်လီၤ. အနီၢ်ကီၢ်ယသးညါန့ၣ် ယအိၣ်ကတဲာ်ကတီၤပာ်စၢၤယသးမ့ၢ်နီၤ. ဘၣ်ဆၣ် ယတၢ်အိၣ်ကတဲာ်ကတီၤသးန့ၣ် တမ့ၢ်လၢ ယတၢ်အိၣ်မူတၢ်လဲၤခီဖျိ ထဲတၢ်အုၣ်သးလၢယၤတဂၤအီၤတမ့ၢ်ဘၣ်. တၢ်အိၣ်မူ တၢ်အုၣ်သးခီဖျိလၢပဖုသၣ်ဖၠူၣ်အတၢ်အိၣ်မူမ့ၢ်ဂ့ၤ, ယနီၢ်ကစၢ်ဒၣ်ယဲယတၢ်အိၣ်မူမ့ၢ်ဂ့ၤ, ဒီးပဝဲလၢအဆ့ၣ်နီၤ, ဒီးပဝဲလၢဟဲဒီးဘူၣ်သကိးဘါသကိးယွၤလၢ မုၢ်အီၤတကတီၢ်ညါအံၤ, မုၢ်တနံၤညါအံၤ, ကိးဒံကိးနီၢ်ဂၤဒဲး လၢပသးပူၤမ့ၢ်နီၤ, ဖဲယဟ့ၣ်ခီဟ့ၣ်နီၤလီၤက့ၤ တၢ်အုၣ်သးအဆၢကတီၢ်န့ၣ် သုစ့ၢ်ကီးန့ၣ် သုကအုၣ်လီၤက့ၤသုသး, သုကနၢ်ဟူက့ၤ, သုကဆိကမိၣ်က့ၤ သုတၢ်အုၣ်သးလၢ သုတၢ်အိၣ်မူ သုတၢ်လဲၤခီဖျိပူၤ လၢကစၢ်ယွၤ ဆှၢခီဖျိတ့ၢ်လံသု, ကစၢ်ယွၤဟ့ၣ်တ့ၢ်လံသုအဂီၢ်န့ၣ်လီၤ. အဃိန့ၣ်ဒုး ယအဲၣ်ဒိးဖးဖျါထီၣ်လံာ်စီဆှံခံတီၤလၢအစိန့ၣ်လီၤ. မးသဲအဆၢဒိၣ် 28 အဆၢဖိ 19 တုၤလၢ 20, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ် လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢ ယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ဒီးခံတီၤတတီၤန့ၣ်ဖျါဝဲဒၣ်ဖဲ 2 ကရံၣ်သူးအဆၢဒိၣ် 4 အဆၢဖိ 8 တုၤလၢ 9, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အ့ၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသဒၣ်ဘၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး ပတဟးဂီၤဘၣ်န့ၣ်လီၤ. တနံၤညါအံၤန့ၣ် ပခွ့ၡၢၣ်အတၢ်တိာ်ထူစံးဘၣ်ပှၤလၢ ထိၣ်ဟူးထိၣ်ဂဲၤတၢ်သးခုကစီၣ်န့ၣ်လီၤ. ထိၣ်ဟူးထိၣ်ဂဲၤတၢ်သးခုကစီၣ်န့ၣ်လီၤ. အဃိဒီးမုၢ်တဂီၤညါအံၤဘၣ်နီၤ လၢယတၢ်အုၣ်သးတၢ်လဲၤခီဖျိ ဒီးတၢ်ဟ့ၣ်ခီဟ့ၣ်နီၤလီၤကစၢ်ယွၤအကလုၢ်ကထါပူၤန့ၣ် ယပာ်လီၤတၢ်ဂ့ၢ်လၢအမ့ၢ်ဝဲဒၣ် ပှၤကညီတကလုာ် တၢ်သးခုကစီၣ်တၢ်ဖံးတၢ်မၤ အတၢ်ကပီၤလၢလီၤပြံလီၤပြါ, ပှၤကညီတကလုာ်တၢ်သးခုကစီၣ်တၢ်ဖံးတၢ်မၤအတၢ်ကပီၤလၢအလီၤပြံလီၤပြါန့ၣ်လီၤ. ဒ်မ့ၢ်ကဲတဲတ့ၢ်လံအသိးလီၤ. တနံၤညါအံၤ ပဝဲခွ့ၡၢၣ် အတၢ်တိာ်ထူန့ၣ်မ့ၢ်ဝဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ် မ့ၢ်ဝဲဒၣ် တၢ်ဂ့ၢ်မိၢ်ပှၢ် တၢ်တိာ်ထူတခါ လၢအထိၣ်ဟူးထိၣ်ဂဲၤထီၣ် ပဝဲပှၤကလုာ်သ့ၣ်တဖၣ် လၢပကလဲၤ ဒီးပကမၤတၢ်သးခုကစီၣ် တၢ်ဖံးတၢ်မၤအဂီၢ်န့ၣ်လီၤ. မ့ၢ်က တၢ်ခိၣ်တီဖိလၢယဃုထၢအပူၤန့ၣ် တၢ်ကပီၤလၢအလီၤပြံလီၤပြါဘၣ်နီၤ. ပမ့ၢ်အိၣ်လၢတၢ်ခံးကျါအခါန့ၣ် တၢ်မ့ၢ်ခံးအဆၢကတီၢ်န့ၣ် မ့ၣ်အူဖိတဖျၢၣ်လၢပမၤကပီၤအီၤလၢဒၢးဖိဆံးဆံးဖိတဖျၢၣ်အပူၤန့ၣ် မ့ၣ်အူတၢ်ကပီၤန့ၣ် ကပီၤထီၣ်လၢဒၢးဆံးဆံးဖိတဖျၢၣ်အပူၤလီၤ. ဒီးပမ့ၢ်အိးထီၣ်ပတြဲၤသ့ၣ်တဖၣ် ဒီးတၢ်ကပီၤန့ၣ် လဲၤပြါတုၤလၢအချၢန့ၣ်လီၤ. ဒ်န့ၣ်အသိး လၢဟံၣ်တဖျၢၣ်အပူၤ ပမ့ၢ်မၤကပီၤထီၣ်တၢ်ဒီး လၢဟံၣ်တဖျၢၣ်အံၤ ကကပီၤထီၣ်, ဒီးဟံၣ်အပဲတြီသ့ၣ်တဖၣ် ပမ့ၢ်အိးထီၣ်ဟံၣ်အတြဲၤသ့ၣ်တဖၣ် ပမ့ၢ်အိးထီၣ်ဒီး ပတၢ်ကပီၤလၢအိၣ်လၢဟံၣ်ကိးညါပူၤန့ၣ် ကတုၤဆူတၢ်ချၢ လၢဒ်အမ့ၢ်တၢ်ကပီၤလၢအလီၤပြံလီၤပြါအသိးန့ၣ်လီၤ. ဒီးပ ခွ့ၡၢၣ်တၢ်တိာ်ထူတနံၤညါအံၤန့ၣ် တၤတၢ်ဒီးပှၤ လၢပတၢ်အိၣ်မူအပူၤ ဒ်သိး ပကထိၣ်ဟူးထိၣ်ဂဲၤက့ၤပတၢ်သးခုကစီၣ်တၢ်ဖံးတၢ်မၤ တနံၤညါအံၤ ပသ့ၣ်ညါကိးဂၤဒဲးလီၤ. မ့ၢ်ဝဲဒၣ် ပဖုသၣ်ဖၠူၣ်အမုၢ်နံၤ, ဖုသၣ်ဖၠူၣ်မ့ၢ်တၢ်သးဆိလၢပဝဲပှၤကညီတကလုာ် လၢပကသ့ၣ်ညါက့ၤကစၢ်ယွၤအဂီၢ်, ဒီးအဝဲနီၢ်ကစၢ်ဒၣ်ဝဲ မ့ၢ် ပသ့ၣ်ညါလီၤ ပဖုသၣ်ဖၠူၣ်အဂ့ၢ် ပမ့ၢ်တဲန့ၣ် ပတလိၣ်ပတဲဘၣ် ဖိသၣ်ဒၣ်လဲာ်သ့ၣ်ညါ, အဝဲအတၢ်အိၣ်မူန့ၣ် အခီၣ်ထံးခါန့ၣ် မ့ၢ်ပှၤအၢတဂၤလီၤ. အဝဲ မၤဖဲအသး လူၤဖဲအသးလီၤ. ဘၣ်ဆၣ်သနာ်က့န့ၣ် ဖဲလၢအသ့ၣ်ညါက့ၤကစၢ်ယွၤအမ့ၢ်တီတဂၤဝံၤအလီၢ်ခံန့ၣ် အတၢ်အိၣ်မူဆီတလဲထီၣ်သး ဒီးမၤတၢ်သးခုကစီၣ်တၢ်ဖံးတၢ်မၤအသိးန့ၣ် ပမ့ၢ်ကွၢ်က့ၤဝဲဒၣ်လၢ တနံၤညါအံၤ ပတၢ်အိၣ်မူအပူၤန့ၣ် ပဖုသၣ်ဖၠူၣ်အဝဲဒုးသ့ၣ်နီၣ်ထီၣ်က့ၤပှၤလၢ အဝဲအတၢ်အိၣ်မူလၢအပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဝဲဒၣ်လၢ ခံစီၤပၤအဆၢဒိၣ် 4 အဆၢဖိ 24 အပူၤန့ၣ် ပကထံၣ်ဘၣ် ၡူနဲၣ်မုၣ်တဂၤ အဝဲအတၢ်အိၣ်မူအပူၤ လံာ်စီဆှံပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်, ဒီးဂီၤကၢ်ကသ့ၣ်ယီၤ, ဒီးစံးဘၣ်အခ့အပှၤ, နီၣ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. ၡူနဲၣ်ပိာ်မုၣ်ကဲဒိၣ်တဂၤအံၤ ဖဲအသ့ၣ်ညါလၢအဖိသံတဘျီဃီန့ၣ် အဝဲတူၢ်လိာ်ဝဲလၢအဖိသံန့ၣ်လီၤ. ဒီးတသူးဆၢသူးကတီၢ်ဘၣ်, တဆိကမိၣ်တၢ်ကီတၢ်ခဲလၢကဘၣ်ကွၢ်ဆၢၣ်မဲာ်ဝဲဒၣ် လၢအဖိကမူထီၣ်က့ၤအဂီၢ်ဘၣ်. အဝဲဆၢထၢၣ်ဝဲဒၣ် တၢ်လၢကဘၣ်မၤဝဲတခါဘၣ်တခါ လၢအချ့, ဒီးမၤပိာ်ထွဲဝဲလၢအဆိအချ့န့ၣ်လီၤ. ခံစီၤပၤအဆၢဒိၣ် 4 အဆၢဖိ 21 အပူၤန့ၣ်, ဒီးလဲၤထီၣ်, ဒီးပာ်လီၤအီၤလၢယွၤအပှၤကညီအလီၢ်မံအဖီခိၣ်, ဒီးကးတံာ်ဃာ်တြဲၤဒီးဟးထီၣ်ဝဲလီၤ. ဒီးယမ့ၢ်က့ၤဘၣ်တဲက့ၤ ယတၢ်အိၣ်မူလၢဖဲ 2018 နံၣ်န့ၣ် ယဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ, ဖဲလၢယသ့ၣ်ညါဘၣ်လၢ ယကွၢ်ဆၢၣ်မဲာ်ဘၣ်ဒီး cancer တၢ်ဆူးတၢ်ဆါန့ၣ် အခီၣ်ထံးအဆိကတၢၢ်တခါန့ၣ် တၢ်လၢယဘၣ်မၤအီၤန့ၣ် ယဘၣ်တူၢ်လိာ်အီၤလီၤ. ဒီးယတူၢ်လိာ်အီၤ မ့ၢ်ဝံၤန့ၣ်ဒီး တၢ်လၢယကဘၣ်မၤထွဲသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ယကွၢ်ကူစါယါဘျါသးအကျိၤအကွာ်သ့ၣ်တဖၣ် အိၣ်ဒ်လဲၣ်ဒ်လဲၣ်န့ၣ် ဘၣ်မၤဝဲဒၣ်တပတီၢ်ဘၣ်တပတီၢ် တပတီၢ်ဘၣ်တပတီၢ်န့ၣ် ဘၣ်မၤချ့ချ့လီၤ. တသ့ဖဲအသ့န့ၣ် ဒ်တၢ်ဆၢကတီၢ်အိၣ်အသိးန့ၣ် ပကဘၣ်မၤတပတီၢ်ဘၣ်တပတီၢ် တဆၢတူၢ်ဘၣ်တဆၢတူၢ်ဒ်န့ၣ်န့ၣ်လီၤ. ဖဲန့ၣ်အခါန့ၣ် ယစံးဘျုးက့ၤ ကစၢ်ယွၤအဘျုးအဖှိၣ်လၢ ကစၢ်ယွၤဆိၣ်ဂ့ၤယၤ ဆှၢယၤ, ဒ်န့ၣ်အသိးယစံးဘျုးဘၣ် ပှၤကိးဂၤဒဲးလၢသုတၢ်အဲၣ် သုတၢ်ဃ့ထုကဖၣ်န့ၢ်တၢ်လၢယဂီၢ်, ဒီးယစံးဘျုးဘၣ်စ့ၢ်ကီး ယသရၣ် ယဝၤသးဘိ, အဝဲန့ၣ် အတၢ်ဆၢတဲာ်သ့ၣ်တဖၣ်န့ၣ် ချ့ဒိၣ်မးလီၤ. ဖဲလၢ ယဲစ့ၢ်ကီး ဖဲလၢယသ့ၣ်ညါတဘျီဃီန့ၣ် ယတပာ်ခူသူၣ်ဃာ်ဘၣ်. ယသ့ၣ်ညါတဘျီဃီန့ၣ် မ့ၢ်ယသ့ၣ်ညါလံတဘျီဃီဒီး တၢ်အဆၢစ့ၢ်ကီးဟဲထီၣ်ထီၣ်လံ မ့ၢ်တဘျီဃီန့ၣ် ယသရၣ်န့ၣ် အဝဲသူကျဲၤကတဲာ်ကတီၤတၢ်လၢ ယကကူစါယါဘျါဘၣ်သး လၢအဆိအချ့အဂီၢ်န့ၣ်လီၤ. တၢ်ကွဲးတၢ်ကၤ, တၢ်တြီခံမိၣ်, ဒီးတၢ်ကၤသး, ဝံၤဒီးကဘၣ်အိၣ်ကသံၣ်ကသီသ့ၣ်တဖၣ် လၢတနံၣ်အတီၢ်ပူၤလၢ တၢ်ကွဲးတၢ်ကၤ တၢ်တြီခံမိၣ်ဒီးတၢ်ကၤသးအပူၤမ့ၢ်ဂ့ၤ, ဒီးတၢ်အိၣ်ကသံၣ်ဖီၣ်လၢ 5 နံၣ်အတီၢ်ပူၤမ့ၢ်ဂ့ၤန့ၣ် ပတသူဆၢသူကတီၢ်ဘၣ်, ပမၤလၢတဘျီဃီအချ့န့ၣ်လီၤ. ပအိၣ်ခိးတၢ်ဆၢကတီၢ်တသ့ဘၣ်, ပမၤကယီကယီတသ့ဘၣ်, ပခိၣ်တူာ်တၢ်ခွဲးတၢ်ယာ် လဲၤပူၤကွံာ်ပှၤအဂီၢ်န့ၣ် တသ့ဘၣ်. ဒ်န့ၣ်အသိး မ့ၢ်ကပမ့ၢ်ကွၢ်က့ၤ ၡူနဲၣ်ပိာ်မုၣ် ဖဲအဖိသံတဘျီဃီန့ၣ် အဝဲတသူဆၢသူကတီၢ်ဘၣ်နီၤ. အဖိတဂၤအံၤန့ၣ် အဝဲစိာ်ထီၣ်ဝဲဒၣ်လၢ ယွၤအပှၤကညီအလီၢ်မံဒၢး, လဲၤပာ်ထီၣ်ဝဲဒၣ်လၢလီၢ်မံလိၤ, ဝံၤဒီးန့ၣ် အဝဲကးတံာ်ဃာ်တြဲၤဒီးလဲၤထီၣ်ထီၣ်လီၤ. အနီၢ်ကီၢ်န့ၣ် ဖဲန့ၣ်အဆၢကတီၢ်န့ၣ် တမ့ၢ်တၢ်ဆၢကတီၢ်လၢအဝဲကလဲၤထံၣ်လိာ်သးဒီးဝံသ့အဆၢကတီၢ်ဘၣ်. တမ့ၢ်လၢ မ့ၢ် တၢ်ဘူၣ်တၢ်ဘါ အတၢ်အိၣ်သးအဆၢကတီၢ်ဘၣ်. တမ့ၢ်လါထီၣ်သီဘၣ်. တမ့ၢ်မုၢ်ဘှံးနံၤလၢကလဲၤဘါယွၤ, ကလဲၤဘူၣ်ထီၣ်ဘါထီၣ်ယွၤအဂီၢ်ဘၣ်. အဝဲမ့ၢ်ကွၢ်ဆိကမိၣ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်အံၤန့ၣ် အဝဲကသူဆၢသူကတီၢ်ဒီး ကခိးဝဲတုၤလၢလါထီၣ်သီအနံၤ, ကခိးဝဲတုၤလၢအဝဲလဲၤဘါယွၤ, အဝဲကလဲၤဃီၤဆူ, ကလဲၤတုၤဃီၤဆူ ဝံအအိၣ်အနံၤန့ၣ် အဝဲသူၣ်ဆၢသူၣ်ကတီၤဝဲသ့န့ၣ်လီၤ. ဘၣ်ဆၣ်သနာ်က့ အဝဲန့ၣ် တဆိကမိၣ်ဘၣ်, တပျံၤတၢ်ဘၣ်, တဘၣ်ယိၣ်ဘၣ်ဘီတၢ်လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အဂီၢ်ဘၣ်. တၢ်ဆၢကတီၢ်သ့ၣ်တဖၣ် တချုးဘၣ်, တန့ၢ်ဘၣ်, တသ့ဘၣ်န့ၣ် အဝဲတပာ်ဝဲဒၣ်လၢအသးကံၢ်ပူၤဘၣ်. မ့မ့ၢ်တခီန့ၣ် တၢ်မၤလၢအဝဲဘၣ်မၤန့ၣ် မၤဝဲတဘျီဃီခဲအံၤန့ၣ်လီၤ. အဃိသတးဒီး အဝဲပသ့ၣ်ညါဘၣ်လၢအဖိန့ၣ် ဒိးန့ၢ်ဘၣ်က့ၤတၢ်မူ, ဒ်န့ၣ်အသိးန့ၣ် တၢ်ဆၢကတီၢ် ဆၢကတီၢ်နၣ်ရံၣ်ခဲအံၤန့ၣ် တၢ်တိာ်ထူလၢပှၤခရံာ်တၢ်တိာ်ထူအံၤ တာ်တၢ်ဒီးပှၤ လၢပကဘၣ်မၤ, ပကဘၣ်ဆၢထၢၣ်လၢတၢ်သးခုကစီၣ် ဒီးပကမၤခဲအံၤအဂီၢ်န့ၣ်လီၤ. ပသူၣ်ဆၢသူၣ်ကတီၤတသ့ဘၣ်. တၢ်ကီတၢ်ခဲအိၣ်ဒ်လဲၣ် ကအိၣ်ဝဲဒၣ်အါမးလီၤ. ပမူနံၤမူသီလၢတတုၤတဘၣ်ဒံးဘၣ်န့ၣ် ကအိၣ်ဝဲ ပဆိကမိၣ်ပဘၣ်ယိၣ်ဘၣ်ဘီဝဲသ့, ဘၣ်ဆၣ်သနာ်က့န့ၣ် တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အံၤ လုၢ်ဘၢပှၤလၢပကမၤတၢ်သးခုကစီၣ်တၢ်ဖံးတၢ်မၤအဂီၢ်တသ့ဘၣ်. ပကဘၣ်ဂဲၤဆၢထၢၣ်ဒီးမၤအီၤခဲအံၤန့ၣ်လီၤ. ဒီးပကထံၣ်ဘၣ်လီၤ. အဝဲအံၤန့ၣ် ပမ့ၢ်က့ၤကွၢ်က့ၤလၢ ပတၢ်အိၣ်မူအပူၤန့ၣ်ဘၣ်နီၤ, မ့ၢ်က ၡူန့ၣ်မူတဂၤအံၤ အဝဲအိၣ်သဝံစုသဝံခီၣ်ဒီး အိၣ်ဘီဘီညီညီတန့ၢ်ဘၣ်. ကဘၣ်ဂုာ်ဆူၣ်ဖျိဆူၣ်ဝဲဒၣ်, ကဘၣ် ဒ်သိးအဝဲကဒိးန့ၢ်ဘၣ်တၢ်ခွဲးတၢ်ယာ်လၢကလဲၤတၢ်အဂီၢ်န့ၣ် အဝဲကဘၣ်ဃ့န့ၢ်တၢ်ခွဲးတၢ်ယာ်လၢအဝၤအအိၣ်, ဒီးအဝဲဘၣ်ဃ့န့ၢ်ဃုာ်စ့ၢ်ကီး တၢ်ခွဲးတၢ်ယာ်လၢအဝဲကမၤန့ၢ်ဝဲဒၣ် ကလဲၤကီၢ်ဃုာ်အပျဲၢ်အကူၣ် လၢကလဲၤသကိးတၢ်ဒီးအီၤအဂီၢ်န့ၣ်လီၤ. ဒ်န့ၣ်အသိးပဝဲသ့ၣ်တဖၣ် ပကဘၣ် တၢ်ခွဲးတၢ်ယာ်လၢ ပဘၣ်ဒိးန့ၢ်ဘၣ်သ့ၣ်တဖၣ်န့ၣ် ပကဘၣ်ဃုထံၣ်န့ၢ်ဘၣ်အီၤ, ပကဘၣ်ဂုာ်ကျဲးစၢးဒိးန့ၢ်တုၤပမၤန့ၢ်ဒီး ပကဘၣ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ပမ့ၢ်က့ၤကွၢ်က့ၤဖုသၣ်ဖၠူၣ်အတၢ်အိၣ်မူန့ၣ် အဝဲမ့ၢ်ဝဲဒၣ် ပဝဲပှၤကညီကလုာ်အခါ မ့ၢ်အကျါန့ၣ် မ့ၢ်ပှၤအဆိကတၢၢ်တဂၤန့ၣ်လီၤ. အဝဲတဘျီမ့ၢ် ကုၢ်ပှၤလၢအကဲပှၤကုၢ်န့ၣ်လီၤ. ကဘၣ်မၤတၢ် ကဘၣ်ဆၢတဲာ်တၢ်လၢအဝဲအတၢ်အိၣ်မူအဂီၢ်န့ၣ် အခွဲးအယာ်တအိၣ်ဘၣ်. ဒ်ကုၢ်အကစၢ်မၢအီၤအသိးန့ၣ် အဝဲကဘၣ်မၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲလၢဆီတလဲကွံာ်အသးလၢပှၤကညီအကုၢ် ဆူကစၢ်ယွၤအကုၢ်အခါန့ၣ် အဝဲတၢ်လၢကဘၣ်ပာ်တ့ၢ်ကွံာ်ဝဲဒၣ် အကစၢ်လၢအမ့ၢ်ပှၤကညီသ့ၣ်တဖၣ်အကလုာ်အလီၢ်န့ၣ် အဝဲပာ်ဒိၣ်ဝဲဒၣ် ကစၢ်ယွၤလၢအမ့ၢ်အကစၢ်အကလုာ်, ဒီးဒ်အမ့ၢ်ကစၢ်ယွၤအကုၢ်တဂၤအသိးန့ၣ် အဝဲလဲၤဒီးမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤအဃိသတးဒီး မုၢ်မဆါတနံၤညါအံၤ ပဝဲလၢအမ့ၢ်အဝဲအဖိအလံၤအစၢၤသွဲၣ်တဖၣ် ပသ့ၣ်ညါဘၣ်ကစၢ်အမ့ၢ်အတီတဂၤ, ဒီးပဘူၣ်ထီၣ်ဘါထီၣ်ဘၣ်, ဒီးပအိၣ်ဆၢထၢၣ်ဘၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢပကမၤတၢ်ဖံးတၢ်မၤဆူညါအဂီၢ်န့ၣ်လီၤ. ပဖုသၣ်ဖၠူၣ် ဖဲအခီၣ်ထံးခါဒုန့ၣ်ဘၣ်နီၤ အဝဲကဘၣ်ဂုာ်ဆူၣ်ပျိဆူၣ်မနုၤညါလီၤ. ဘၣ်မနုၤလဲၣ်န့ၣ် ယတဲဘူးတဘျီဘၣ်နီၤ ဖဲလၢ ထါစံးထီၣ်ပတြၢၤ ထါသးဝံၣ် 47 ဘၣ် ပဝဲသ့ၣ်ပတဲညီနုၢ်ဘၣ် ပမ့ၢ် ပတဒိၣ်ထီၣ်ဘၣ်လၢပှၤလၢတသ့ၣ်ညါယွၤဘၣ်အကျါဘၣ်ဘၣ်နီၤ. အဝဲန့ၣ် ပမ့ၢ်ကွၢ်ယိယိဖိန့ၣ် မ့ၢ်တၢ်ယိယိဖိလီၤ. ဘၣ်ဆၣ်သနာ်က့န့ၣ်ဘၣ်နီၤ ပမ့ၢ်ဒိၣ်ထီၣ်ဘၣ်နီၢ်နီၢ်လၢ ပှၤကလုာ်ဂၤတၢ်ဘူၣ်တၢ်ဘါအဂုၤအဂၤအကျါန့ၣ် ပကဘူၣ်ထီၣ်ဘါထီၣ်ကစၢ်ယွၤ ပကတူၢ်လိာ်ယွၤအဂီၢ်န့ၣ် ကမ့ၢ်တၢ်အညီကစီဒီဧါ. တဘျီတခီၣ်ပတဲဘၣ် ပှၤကလုာ်ဂၤသ့ၣ်တဖၣ် အဝဲသ့ၣ်တတူၢ်လိာ်ပတၢ်ဘူၣ်တၢ်ဘါဘၣ်, အဝဲသ့ၣ်တတူၢ်လိာ်ကစၢ်ခရံာ်ဘၣ်. ပဝဲပနီၢ်ကစၢ်တၢ်ပဝဲအီၤ ပမ့ၢ်ကွၢ်ဆိကမိၣ်လိာ်သး ပမ့ၢ်မ့ၢ်ဘၣ်ဖုး ပမ့ၢ်အိၣ်ဘၣ်ဖုးလၢတၢ်လီၢ်အဂုၤအဂၤ လၢတၢ်ဘူၣ်တၢ်ဘါအဂုၤအဂၤ ပဆီတလဲပတၢ်အိၣ်မူ ပတၢ်ဘူၣ်တၢ်ဘါလၢအမ့ၢ်ဝဲဒၣ်ကစၢ်ယွၤ ကသ့ကန့ၢ်ကစီဒီဧါ. ဖုသၣ်ဖၠူၣ်အနီၢ်ကစၢ်ဒၣ်ဝဲ အဝဲဘၣ်ဂုာ်ကျဲးစၢးဝဲဒၣ်လီၤ. အခီၣ်ထံးခါ အဝဲတမ့ၢ်ပှၤလၢအဘူၣ်ထီၣ်ဘါထီၣ်ယွၤဘၣ်. ဘၣ်ဆၣ်သနာ်က့ ဖဲလၢအသ့ၣ်ညါဘူၣ်ထီၣ်ဘါထီၣ်ယွၤတဘျီဃီန့ၣ် အဝဲဆီတလဲအတၢ်အိၣ်မူတဆီဘၣ်တဆီ ဒီးအဝဲမၤတၢ်သးခုကစီၣ်တၢ်ဖံးတၢ်မၤ လ့ၤတုၤလ့ၤတီၤန့ၣ်လီၤ. အဝဲတခိးဝဲဒၣ် တၢ်ဆၢကတီၢ်လၢ အဝဲကဘၣ်ထီၣ်က့ၤလံာ်စီဆှံကၠိဒံး, ကဘၣ်မၤနၢ်ပၢၢ်အသးလၢလံာ်စီဆှံဒံး, ကဘၣ်ဃုထံၣ်န့ၢ်တၢ်ကူၣ်ဘၣ်ကူၣ်သ့ဒံး, ကဘၣ်ဃုထံၣ်န့ၢ်တၢ်ခွဲးတၢ်ယာ်လၢအလိၣ်ဒီးအီၤ, ကဘၣ်မၤပှဲၤတၢ်လၢအလိၣ်သ့ၣ်တဖၣ်အဂီၢ်န့ၣ် အဝဲတဆိကမိၣ်ဝဲဘၣ်. တၢ်အခီၣ်ထံးကတၢၢ်တခါလၢအမၤဝဲန့ၣ် ကဘၣ်လဲၤဒီးကဘၣ်တဲတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. တခိးဝဲတုၤအတၢ်အိၣ်မူလၢထီၣ်ပှဲၤထီၣ်ဝံၤမး ကလဲၤတၢ်ဆူညါအဂီၢ်ဘၣ်. မုၢ်မဆါတနံၤပဝဲသ့ၣ်တဖၣ် တမ့ၢ်ယတဲ ပှၤလၢမၤလိကစၢ်ယွၤကလုၢ်ကထါသ့ၣ်တဖၣ်လၢကမၣ်တမ့ၢ်ဘၣ်, လဲၤထီၣ်လံာ်စီဆှံကၠိသ့ၣ်တဖၣ်လၢကမၣ်တမ့ၢ်ဘၣ်. ဘၣ်ဆၣ်သနာ်က့တဘျီခီၣ် ပတၢ်ဆၢကတီၢ်န့ၣ်လၢာ်ကွံာ်ဒၣ်လၢ ပထီၣ်လံာ်စီဆှံကၠိအပူၤလီၤ. ပ ပတၢ်ဆၢကတီၢ်န့ၣ်လၢာ်ကွံာ်ဒၣ်လၢ ပထီၣ် ပတၢ်မၤလိမၤဒိးတပတီၢ်ဘၣ်တပတီၢ်အပူၤလီၤ. ပကမၤတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ် အိၣ်တ့ၢ်ကွံာ်ဝဲဒၣ်တဘျီဘျီသ့န့ၣ်လီၤ. မုၢ်မဆါတနံၤညါအံၤ ပကဘၣ်မၤလၢပှဲၤတၢ်အလီၢ်အိၣ်ဝဲလီၤ. ဘၣ်ဆၣ်သနာ်က့န့ၣ် ဖဲပမၤလၢပှဲၤလီၤပသးလၢတၢ်ကူၣ်ဘၣ်ကူၣ်သ့ တၢ်အကလုာ်ကလုာ်အခါန့ၣ် တဘျီဃီန့ၣ် ပကဘၣ်ပိာ်ထွဲထီၣ်အခံ, ပကဘၣ်သ့ၣ်ညါလၢ ပလၢပှဲၤတသ့နီတဘျီဘၣ်. တၢ်လၢပဘၣ်မၤန့ၣ် ပကဘၣ်မၤဆၢကတီၢ်ခဲအံၤ လၢကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါ, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. တၢ်သးခုကစီၣ်အတၢ်ဖံးတၢ်မၤန့ၣ် လိၣ်ဘၣ်ပှၤအသးအိၣ်, ပှၤအသးဆူၣ်လၢကမၤကစၢ်ယွၤအတၢ်မၤအဂီၢ်န့ၣ်လီၤ. တၢ်သးခုကစီၣ်အတၢ်ဖံးတၢ်မၤ တလိၣ်ဘၣ်ပှၤတဂၤလၢအလၢအပှဲၤ, ယတၢ်ကူၣ်ဘၣ်ကူၣ်သ့မ့ၢ်လၢပှဲၤမး, ယတၢ်ထူးတၢ်တီၤမ့ၢ်လၢပှဲၤမး, ယတၢ်အိၣ်မူသကဲးပဝးမ့ၢ်လၢပှဲၤမး, ပမ့ၢ်မၤန့ၣ်ဒီး ပတၢ်ဆၢကတီၢ်ကစဲၤခံကွံာ်လၢပဂီၢ်န့ၣ်လီၤ. ပတၢ်အိၣ်မူ ပတၢ်သကဲးပဝးတလၢပှဲၤဒံးဘၣ်. ဘၣ်ဆၣ်သနာ်က့န့ၣ် ပကဘၣ်ဂုာ်ကျဲးစၢးမၤလၢပှဲၤအီၤ, ပတၢ်ကူၣ်ဘၣ်ကူၣ်သ့တလၢတပှဲၤဘၣ်, ပဘၣ်ဂုာ်ကျဲးစၢးမၤလၢမၤပှဲၤအီၤ, ပတၢ်လိၣ်သ့ၣ်တဖၣ် ကအိၣ်ဝဲအါမးလၢပကမၤပှဲၤအီၤ, ဘၣ်ဆၣ်သနာ်က့ဒီး လိၣ်အခါအကါဒိၣ်တမံၤလၢပကစးထီၣ်မၤအီၤ လၢဆၢကတီၢ်နၣ်ရံၣ်ခဲအံၤ လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. ပဖုသၣ်ပၠူၣ် အဝဲတမ့ၢ်ပှၤကူၣ်သ့ဘၣ်. ပဖုသၣ်ပၠူၣ် အဝဲတမ့ၢ်ပှၤကဲဒိၣ်ကဲပှၢ်ဘၣ်. ပဖုသၣ်ပၠူၣ် တမ့ၢ်ပှၤလၢအလၢအပှဲၤတဂၤဘၣ်. ဘၣ်ဆၣ်သနာ်က့န့ၣ် အဝဲသးအိၣ်ဒီးသးဆူၣ် မၤဝဲကစၢ်ယွၤအတၢ်ဖံးတၢ်မၤ ဒီးတၢ်သးခုကစီၣ် လဲၤထီၣ်လဲၤထီ ဂုၤထီၣ်ပသီထီၣ်အသိးန့ၣ် မုၢ်မဆါတနံၤညါအံၤ ပဝဲလၢစိၤခဲအံၤလၢ 2026 နံၣ်အံၤအပူၤ ပဝဲလၢပမူသ့ၣ်တဖၣ် ပတၢ်သ့တၢ်ဘၣ်, ပတၢ်ကူၣ်သ့, ပတၢ်လၢပှဲၤသ့ၣ်တဖၣ် အိၣ်အါမးအါန့ၢ်ဒိၣ်န့ၢ် ပဖုသၣ်ပၠူၣ်လီၤ. မ့ၢ်ပတကြၢးမၤ တၢ်သးခုကစီၣ်တၢ်ဖံးတၢ်မၤလၢဆၢကတီၢ်နၣ်ရံၣ်ခဲအံၤဘၣ်ဧါ. မ့ၢ်ပကဘၣ်ကွၢ်ဆိကမိၣ်လီၤက့ၤပသးလၢပတၢ်အိၣ်မူလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးတၢ်ဂ့ၢ်အသီတမံၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် ထူဂ့ၢ်ယွၤဂ့ၢ်လၢ ပကနၢ်ပၢၢ်အီၤလၢတၢ်လီၤပြံလီၤပြါအပူၤ, ပသ့ၣ်ညါလီၤ, ပထံကီၢ်တၢ်အိၣ်သး, ပဝဲအါဂၤပဘၣ်လီၤပြံလီၤပြါ လၢထံလီၢ်ကီၢ်ပူၤ, ဒီးလၢထံ တုၤဒၣ်လဲာ်လၢထံဂုၤကီၢ်ဂၤန့ၣ်လီၤ. ပလီၤပြံလီၤပြါလၢကျဲအါမူးအါဘိလီၤ. တဘျီတခီၣ်တနီၤနီၤ ပဘၣ်ပာ်တ့ၢ်ကွံာ်ပဟံၣ်ပဃီ, ပဟံၣ်ပဃီသ့ၣ်တဖၣ်တအိၣ်လၢၤဘၣ်, ပဒီပုၢ်ဒီဝဲၢ်သ့ၣ်တဖၣ်တအိၣ်မူဃုာ်သကိးပှၤလၢၤဘၣ်, ပဟံၣ်ဖိဃီဖိသ့ၣ်တဖၣ်တအိၣ်ဒီးပှၤလၢၤဘၣ်, လၢကျဲအါမံၤအါဘိအပူၤလီၤ. ပဘၣ်ပာ်တ့ၢ်ကွံာ်ပလီၢ်ပကျဲသ့ၣ်တဖၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် မုၢ်တနံၤညါအံၤ တၢ်လၢအလီၤပြံလီၤပြါဝဲအံၤန့ၣ် မ့ၢ်တၢ်လၢအဟ့ၣ်ဒုးဆူၣ်ထီၣ်ပဂံၢ်ပဘါ လၢပကမၤတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. ပဖုသၣ်ပၠူၣ်အနီၢ်ကစၢ်ဒၣ်ဝဲ, အဝဲဘၣ်လဲၤတၢ်လၢကစၢၢ်ခိၣ်ကျိကျါ, ဘၣ်လဲၤတၢ်လၢတၢ်လီၢ်ဖးယံၤ, အဝဲတခီဝဲဒၣ်တုၤလၢပှၢ်ဘီသိလ့ၣ်အကျဲသ့ၣ်တဖၣ် ဝံၤဒ်သိးတုၤခဲအံၤ ပစိၤဆၢကတီၢ်ခဲအံၤဘၣ်. ကျဲသ့ၣ်တဖၣ်တအိၣ်ဟိထီၣ်အကျဲဘၣ်. ဘၣ်လဲၤဝဲဒၣ်လၢပှၢ်လၢ်ကျါအကျဲ ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲမၤဝဲလီၤ. ဒ်န့ၣ်အသိးန့ၣ် ပဝဲလၢမုၢ်မဆါတနံၤညါအံၤ ကျဲသ့ၣ်တဖၣ်ကကါတံာ်ဃာ်ပသးလၢပခီၣ်ထံးမဲာ်ညါ ကအိၣ်ဝဲဒၣ်အါမံၤအါမျိုးန့ၣ်လီၤ. လၢကဆီၣ်သနံးပှၤ ဒ်သိးပကလီၤပြံလီၤပြါကွံာ်အဂီၢ်န့ၣ် ကအိၣ်ဝဲဒၣ်အါမံၤအါမျိုးန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်လီၤပြံလီၤပြါအံၤန့ၣ် သုတမ့ၢ်တၢ်လၢအဒုးဆံးလီၤစှၤလီၤပှၤလၢပတၢ်အိၣ်မူပူၤတဂ့ၤ. မ့မ့ၢ်တခီန့ၣ် ပတၢ်လီၤပြံလီၤပြါအံၤန့ၣ် ပကသ့ၣ်ညါအါထီၣ်ဘၣ်, ပကပလၢၢ်အါထီၣ်ဘၣ် ယွၤအတၢ်အိၣ်ဒီးပှၤလီၤ. လၢပတၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအပူၤန့ၣ် ယွၤအတၢ်အဲၣ်န့ၣ် ပပလၢၢ်ဘၣ်လီၤ. ယွၤအတၢ်ကဟုကယာ်န့ၣ် ပပလၢၢ်ဘၣ်လီၤ. ယွၤအတၢ်စိကမီၤန့ၣ် ပပလၢၢ်ဘၣ်လီၤ. တဘျီဃီန့ၣ် ပကဘၣ်ကဲထီၣ်က့ၤစ့ၢ်ကီး တၢ်အုၣ်သး, ပဝဲတဂၤဘၣ်တဂၤ ယနာ်လီၤ. သုတဂၤဘၣ်တဂၤ သုတၢ်အိၣ်မူပူၤန့ၣ် ကစၢ်ယွၤဆှၢခီဖျိတ့ၢ်လံသု, ကစၢ်ယွၤအိၣ်ဒီးသု, ကစၢ်ယွၤလဲၤဃုာ်တၢ်ဒီးသုလီၤန့ၣ် သုတၢ်အုၣ်သးကအိၣ်လၢသုတဂၤဝဲတဂၤဘၣ်တဂၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး ပတၢ်လီၤပြံလီၤပြါအံၤ ကဟဲစိာ်န့ၢ်ပှၤ လၢပကမၤတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ် မ့ၢ်ဝဲဒၣ်တၢ်အုၣ်သးလၢပဝဲပတဂၤဘၣ်တဂၤပတၢ်အိၣ်မူပူၤန့ၣ်လီၤ. မ့တမ့ၢ်လၢ COVID-19 ဒီး မ့တမ့ၢ်လၢတၢ်ခူ, မ့တမ့ၢ်လၢတၢ်မၤအၢမၤနး မၤပှၤဆီၣ်ဘံၣ်ဆီၣ်ဘၢပှၤအဃိန့ၣ်န့ၣ်, မ့တမ့ၢ်လၢပလီၤပြံလီၤပြါပသူၣ်လီၤသူၣ်ကျဲအဃိန့ၣ်န့ၣ်, ခဲအံၤ ဒ်သိးဆီထံသီတၢ်အိၣ်ဖှိၣ်လၢ သုဘူၣ်သကိးဘါသကိးယွၤလၢ ဆဲးကျိးန့ၢ်ထီၣ်အံၤ တမ့ၢ်ကအိၣ်ထီၣ်ဘၣ်. ဒ်န့ၣ်အသိးပဝဲ UMKPA Mission School လၢဖိသၣ်သ့ၣ်တဖၣ်ကမၤလိမၤဒိးတၢ်အဂီၢ်န့ၣ် တမ့ၢ်ကအိၣ်ထီၣ်ဘၣ်. တၢ်အံၤသ့ၣ်တဖၣ်အိၣ်ထီၣ်ဝဲဒၣ် ဘၣ်မနုၤအဃိသတးလဲၣ်န့ၣ် ပလီၤပြံလီၤပြါ ဒီးပဘၣ်ကီဘၣ်ခဲအဃိန့ၣ်လီၤ. အဃိသတးဒီး မုၢ်မဆါတနံၤညါအံၤ ပကဘၣ်ဂဲၤထၢၣ်, ပကဘၣ်ဖုးသ့ၣ်နီၣ်, ပကဘၣ်ဆၢထၢၣ်မၤတၢ်သးခုကစီၣ်တၢ်ဖံးတၢ်မၤလၢပတၢ်အိၣ်မူအဂီၢ်န့ၣ်လီၤ. လၢပမ့ၢ်ကွၢ်လၢယိၤဟၣ်အဆၢဒိၣ် 4 အဆၢဖိ 28 တုၤလၢ 29 အပူၤန့ၣ် ပကထံၣ်ဘၣ်ပိာ်မုၣ်တဂၤလၢအထံၣ်လိာ်သးလၢကစၢ်ခရံာ် ဝံၤအလီၢ်ခံန့ၣ် အဝဲပာ်တ့ၢ်ကွံာ်ဝဲဒၣ်အထံသပၢၤ, လၢပိာ်မုၣ်လၢအထံၣ်လိာ်သးလၢကစၢ်ခရံာ်လၢထံပူၤန့ၣ် အဝဲပာ်တ့ၢ်ကွံာ်ဝဲဒၣ်အထံသပၢၤ ဒီးအဝဲက့ၤဃ့ၢ်ကဒါက့ၤ ဒီးက့ၤတဲတၢ်သးခုကစီၣ်တၢ်ဖံးတၢ်မၤ လၢအမ့ၢ်ဝဲဒၣ် ကစၢ်ခရံာ်အတၢ်အုၣ်က့ၤခီၣ်က့ၤအဂ့ၢ်အသိးန့ၣ် မုၢ်မဆါတနံၤညါအံၤ ပတၢ်လဲၤခီဖျိသ့ၣ်တဖၣ် မ့ၢ်ခးထဲလဲၣ် မ့ၢ်နးထဲလဲၣ် ဘၣ်ဆၣ်သနာ်က့ဒီး ပကပာ်တ့ၢ်ကွံာ်လၢပလီၢ်ခံ, ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ပကပာ်တ့ၢ်ကွံာ်အီၤ, ပတၢ်လဲၤခီဖျိသ့ၣ်တဖၣ် ပကပာ်တ့ၢ်ကွံာ်အီၤဒီး ပကလဲၤဆူညါလၢတၢ်သးခုကစီၣ်အတၢ်ဖံးတၢ်မၤအပူၤအဂီၢ်န့ၣ် မုၢ်တနံၤညါအံၤ တၢ်တာ်တၢ်ဒီးပှၤလၢပကထိၣ်ဟူးထိၣ်ဂဲၤ တၢ်သးခုကစီၣ်အဂီၢ်န့ၣ်လီၤ. ပကဘၣ် တၢ်ပျံၤတၢ်ဖုးသ့ၣ်တဖၣ်အံၤ သုတတြီဃာ်ပှၤ, တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် သုတတြီဃာ်ပှၤလၢပကမၤတၢ်သးခုကစီၣ်အဂီၢ်တဂ့ၤ. ပတၢ်လဲၤခီဖျိ ပတၢ်အုၣ်သးလၢကစၢ်ယွၤဆှၢခီဖျိတ့ၢ်လံသ့ၣ်တဖၣ်န့ၣ် ကကဲထီၣ်တၢ်ဂံၢ်တၢ်ဘါ လၢပကလဲၤခါဆူညါ လၢပကမၤတၢ်သးခုကစီၣ်အဂီၢ်န့ၣ် မ့ၢ်ဝဲဒၣ် ပဝဲတဂၤဘၣ်တဂၤ ပတၢ်အိၣ်မူ တၢ်ကွၢ်ဆၢၣ်မဲာ် တၢ်လဲၤခီဖျိ လၢပကလဲၤတၢ်ဆူညါလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. တၢ်လီၤပြံလီၤပြါအံၤန့ၣ် တမ့ၢ်တၢ်လၢ ပကလီၤမုၢ်လီၤဖးကွံာ် ဒီးပကစံၣ်လီၤစှၤလီၤအဂီၢ်ဘၣ်. တၢ်လီၤမုၢ်လီၤ ပတၢ်လီၤပြံလီၤပြါအံၤ လၢထံလီၢ်ကီၢ်ပူၤမ့ၢ်ဂ့ၤ တုၤဒၣ်ဒဲးလၢထံဂုၤကီၢ်ဂၤမ့ၢ်ဂ့ၤန့ၣ် မ့ၢ်ဝဲဒၣ် တၢ် ကစၢ်ယွၤအတၢ်တိာ်တမံၤ လၢတၢ်သးခုကစီၣ်တၢ်ဖံးတၢ်မၤ ကဒိၣ်ထီၣ်ထီထီၣ် လဲၤထီၣ်လဲၤထီၣ် ဂုၤထီၣ်ပသီထီၣ် လၢခဲအံၤဒီးဆူညါအဂီၢ်န့ၣ်လီၤ. ဒီးလၢအပူၤကွံာ်အခါန့ၣ် ဒ်ပတၢ်အိၣ်မူ လၢပတၢ်သးခုကစီၣ်အပျီန့ၣ် အိၣ်ဒၣ်ဖဲ ပဒူသဝီ ပဟံၣ်ဖိဃီဖိအပူၤလီၤ. ဘၣ်ဆၣ်သနာ်က့ ခီဖျိလၢပလီၤပြံလီၤပြါအဃိသတးဒီး ပ ဒ်သိး refugee camps သ့ၣ်တဖၣ်မ့ၢ်ဂ့ၤ, ဖဲပလဲၤဘၣ်တၢ်လီၢ်တတီၤဘၣ်တတီၤမ့ၢ်ဂ့ၤန့ၣ် ကကဲထီၣ်တၢ်သးခုကစီၣ်ပျီ လၢပဝဲတဂၤဘၣ်တဂၤ လၢပကမၤသကိးတၢ် လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် ပဝဲတဂၤဘၣ်တဂၤ ပတၢ်အုၣ်သးလၢပတၢ်အိၣ်မူအပူၤ လၢပလဲၤခီဖျိဘၣ်တ့ၢ်လံ လၢကစၢ်ယွၤဆှၢတ့ၢ်လံပှၤ ဒီးအကတၢၢ်ဒုန့ၣ် ပကဘၣ်ဂဲၤဆၢထၢၣ် ဒ်အမ့ၢ်လၢၢ်မူသ့ၣ်တဖၣ်အသိးန့ၣ်လီၤ. ပသ့ၣ်ညါကိးဂၤဒဲးလီၤ. အါတက့ၢ်ပဝဲပှၤကညီသ့ၣ်တဖၣ် ပဟ့ၣ်ယုၢ်န့ၢ်ပဖိသ့ၣ်တဖၣ်အမံၤလၢ လၢၢ်မူ, မူလၢၢ်, Livingstone, မံၤသ့ၣ်တဖၣ်အံၤန့ၣ် ပဖိသ့ၣ်တဖၣ် အါတက့ၢ်န့ၣ် အဝဲသ့ၣ်အမံၤအိၣ်ဝဲဒၣ်ဒ်န့ၣ် မံၤအဝဲအံၤန့ၣ် တနံၤညါအံၤ ပကဘၣ်စိာ်အီၤနီၢ်နီၢ်လၢပတၢ်အိၣ်မူပူၤလီၤ. 2 ပ့းတရူးအဆၢဒိၣ် 2 အဆၢဖိ 4 အပူၤန့ၣ်, ဒီးသုဝဲသ့ၣ်အံၤ ဒ်လၢၢ်မူတဖၣ်အသိးန့ၣ် ဘၣ်တၢ်သူၣ်ထီၣ် ဒီးကဲထီၣ်ဟံၣ် ဘၣ်ဃးဒီးသူၣ်ဒီးသး လၢအဘၣ်ယွၤအသး လၢယ့ၣ်ၡူးခရံာ်အဃိန့ၣ်လီၤ. ကစၢ်ယွၤ ဃုထၢပဝဲသ့ၣ်တဖၣ်လီၤ. ပဝဲသ့ၣ်တဖၣ် ပအၢၣ်လီၤလီၤ. ပမ့ၢ်ယွၤအပှၤဃုထၢတကလုာ်လီၤန့ၣ် ပသ့ၣ်ညါလီၤပသးလီၤ. ဒီးအဃိသတးဒီး ဒ်ကစၢ်ယွၤပာ်လုၢ်ပာ်ပှ့ၤပှၤအသိးန့ၣ် ပကဘၣ်ပာ်လုၢ်ပာ်ပှ့ၤလီၤပသး, ပတဘၣ်သးပ့ၤနီၣ်လီၤပသးဘၣ်. ပတဘၣ်သးပ့ၤနီၣ်ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်ဘၣ်. ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ် မ့ၢ်ကီမ့ၢ်ခဲဝဲ, မ့ၢ်ဘၣ်နးဘၣ်ဖှီၣ်ဝဲ, ဘၣ်ဆၣ်သနာ်က့န့ၣ် လၢတၢ်ကီတၢ်ခဲ, လၢတၢ်ဆူးတၢ်ဆါ, လၢတၢ်ဘၣ်ယိၣ်ဘၣ်ဘီ, တၢ်ကွၢ်ဆၢၣ်မဲာ်အကလုာ်ကလုာ်အပူၤန့ၣ် ကစၢ်ယွၤဆှၢခီဖျိတ့ၢ်လံပှၤန့ၣ် ပကသ့ၣ်နီၣ်ထီၣ်က့ၤ, ဒီးပကဂဲၤဆၢထၢၣ်, ဒ်လၢၢ်မူအသိးန့ၣ် ပကသူၣ်ထီၣ်လိာ်ပသးတဂၤဒီးတဂၤ, ပကမၤစၢၤလိာ်ပသးတဂၤဒီးတဂၤ, လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒ်တၢ်ကပီၤလၢအလီၤပြံလီၤပြါအသိးန့ၣ် ပကမ့ၢ်ပှၤသ့ၣ်တဖၣ် လၢအမၤတၢ်သးခုကစီၣ်တၢ်ဖံးတၢ်မၤန့ၣ် မ့ၢ်တၢ်ဟ့ၣ်ခီဟ့ၣ်နီၤလီၤ ဒီးတၢ်အုၣ်သးလၢမုၢ်ဂီၤနၣ်ရံၣ်အံၤန့ၣ်လီၤ. ဖုသၣ်ဖၠူၣ်အသးလၢအဲၣ်တၢ်သးခုကစီၣ်, ဖုသၣ်ဖၠူၣ်အသးလၢအိၣ်ဒီးတၢ်သးစူၤမၤကစၢ်ယွၤအတၢ်မၤ, ဖုသၣ်ဖၠူၣ်အသးလၢတၢ်အဲၣ်ကစၢ်ယွၤနီၢ်နီၢ်အသိးန့ၣ် ပဝဲလၢပမ့ၢ်ပဖုသၣ်ဖၠူၣ်သးအသဟီၣ်လၢအဆူၣ်, သးအမ့ၣ်အူ လၢအကဲကပျီလၢတၢ်သးခုကစီၣ်အတၢ်ဖံးတၢ်မၤအံၤန့ၣ် မ်ကလီၤဘၣ်လၢ ပဝဲဖုသၣ်ဖၠူၣ်ဖိလံၤစၢၤသွဲၣ် လၢဘၣ်အိၣ်လီၤမုၢ်ပြံပြါသ့ၣ်တဖၣ်အလိၤန့ၣ်တက့ၢ်. ဖုသၣ်ဖၠူၣ်ဖိလံၤသ့ၣ်ဧၢ, ဒ်ယွၤအိၣ်ဒီးဖုသၣ်ဖၠူၣ်, ဒ်ယွၤအိၣ်တ့ၢ်လံဒီးပဝဲတဂၤဘၣ်တဂၤအသိး, မ်ပကဂဲၤဆၢထၢၣ်ခဲအံၤ, ထိၣ်ဟူးထိၣ်ဂဲၤထီၣ်ပသး, ထိၣ်ဟူးထိၣ်ဂဲၤလိာ်ပသး, ကဒဲကဒဲလၢတၢ်သးခုကစီၣ်တၢ်ဖံးတၢ်မၤပူၤန့ၣ်တက့ၢ်. မ်ယွၤဆိၣ်ဂ့ၤပဝဲကိးဂၤဒဲး, ပကကဲထီၣ်တၢ်ကပီၤဖဲပအိၣ်အလီၢ်န့ၣ် မ့ၢ်တၢ်ဆၢဂ့ၤဆၢဝါဒီးအိၣ်သးလၢမုၢ်တဂီၤနၣ်ရံၣ်န့ၣ်လီၤ.